ဟါလၢအဂ့ၤ ဒီပုၢ်ဝဲၢ်တံၤသကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးဒ်နီၢ်ဂၤဒဲး, တနံၤညါအံၤနီၢ် ယကဟဲဃ့ကညးဒီပုၢ်ဒီဝဲၢ်သ့ၣ်တဖၣ် လၢတၢ်ဂ့ၢ်တခါ, တမ့ၢ်လၢယဃ့ကညးလၢယနီၢ်ကစၢ်ဒၣ်ယဲအဂီၢ်ဘၣ်, ယဃ့ကညးလၢပပှၤကလုာ်ပှၤကညီခဲလၢာ်အဂီၢ်, ဘၣ်မနုၤအဃိသတးလဲၣ်န့ၣ် တနံၤညါန့ၣ် ယဟဲကွဲမုာ်ဒီပုၢ်ဒီဝဲၢ်သ့ၣ်တဖၣ် လၢလါယူၤ 18 သီ လါခဲကၢၤတဘ့ၣ်လီၤနီၢ်, 18 သီအိၣ်တ့ၢ်ဂ့ၤ တလါဒီးတသီခံသီလီၤ. အဃိသတးဒီးန့ၣ် ဒ်သိးဒီးမဟိတနံၣ် ပတဲတ့ၢ်လံအသိး ဒီးပထံၣ်ဘၣ်လၢ ပခိၣ်ပနၢ်ပှၤလၢအရဲၣ်ကျဲၤတၢ်သ့ၣ်တဖၣ်လၢကီၢ်အမဲရကၤ ဂုာ်ကျဲးစၢးဝဲဒၣ်ဒ်သိးဒီး ကထုးဖှိၣ်ဝးဖှိၣ်ဝဲဒၣ်ဒီပုၢ်ဒီဝဲၢ်လၢအအိၣ်လၢ ကီၢ်အမဲရကၤပူၤသ့ၣ်တဖၣ် ဒ်သိးဒီးကမၤချုးမၤဒါအသး, ဒီးပထံၣ်ဘၣ်လၢပှၤလဲၤသကိးဖးအါညါ တဘျုးကထိညါစ့ၢ်ကီး, အဃိသတးဒီးအဝဲန့ၣ်မ့ၢ်တၢ်သူၣ်မံသးမုာ်လီၤ. ဒီးတနံၤညါအံၤဒီး ယဆၢမုၢ်လၢ်စ့ၢ်ကီး ဒီးယဃ့ကညးစ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ်လၢ ဒ်သိးဒီးမဟိနံၣ်လၢသုလဲၤန့ၣ် ယဆၢမုၢ်လၢ်လၢတနံၤညါအံၤ သုကလဲၤဒီး ဒီးလဲၤကွဲးအါထီၣ်ဒံးသုတံၤသုသကိး ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးအဝဲအံၤန့ၣ် မ့ၢ်ကျဲတဘိလီၤလၢပမၤသ့ လၢပကဘၣ်လဲၤပာ်ဖျါထီၣ်သကိးပတၢ်ထံၣ် ပတၢ်လိၣ်ဘၣ်သ့ၣ်တဖၣ် ပပှၤကလုာ်အတၢ်တူၢ်ဘၣ်အတၢ်ကိးဘၣ်သ့ၣ်တဖၣ်ခဲလၢာ်ခဲဆ့, ပခိၣ်ပနၢ်သ့ၣ်တဖၣ် အတၢ်ဘၣ်သဂၢၢ်အတၢ်ဖံးတၢ်မၤသ့ၣ်တဖၣ် ပထံၣ်ဘၣ်လၢပမၤတၢ်န့ၣ် ဂုာ်ကျဲးစၢးတပှၢ်ပှၢ်လံ. ပဃ့ထီၣ်တၢ်သဘျ့ ပဃ့ထီၣ်တၢ်မုာ်တၢ်ခုၣ်န့ၣ် ကထီၣ်ဘးနံၣ် 70 လီၤ. အဃိသတးဒီးပထံၣ်လၢပထံလီၢ်ကီၢ်ပူၤန့ၣ် တၢ်တကဲထီၣ်ပာ်ထီၣ်နီတမံၤဒံးဘၣ်. အဃိသတးဒီးအဝဲအံၤန့ၣ် မ့ၢ်တဲလၢတၢ်ကတိၤလၢာ်လၢာ်န့ၣ် ယအဲၣ်ဒိးထိၣ်သတြီၤကအံၤ, ယအဲၣ်ဒိးထိၣ်သတြီၤကအံၤ, ခီပညီန့ၣ် ပဝဲဒၣ်သ့ၣ်တဖၣ်န့ၣ် ပမ့ၢ်ဘၣ်ဟ့ၣ်လီၤသးလၢပလဲၤကဲသုးကဲသံၣ်လဲၤခးပယီၤ ပဘၣ်လဲၤတူၢ်ဆါပသး လၢတၢ်စူၤကျါလၢတၢ်ကိၢ်ကျါ မစိၤအ့ၣ်တၢ်ဃၣ်ဖျးအလီၢ်, အဃိသတးဒီး မံဘၣ်တဘျဲဂဲၤဘၣ်တဘျဲ, တဘျီဘျီန့ၣ် အီၣ်ဘၣ်မ့ၤမးတဝံၣ်မးတဆၢနီၢ်စိဘၣ်. အဃိသတးဒီးအဝဲန့ၣ် ပထံၣ်ဘၣ်လၢပသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဟ့ၣ်လီၤတ့ၢ်လံအသး လၢတၢ်ဖှီၣ်တၢ်နးသ့ၣ်တဖၣ်န့ၣ် တကးဒံးစ့ၢ်ကီးဘၣ်. အပူၤကွံာ်စးထီၣ်လၢကီၢ်သူလ့ၤစးထီၣ်မၤတၢ်ပၢၢ်ဆၢ တုၤလၢဆၢကတီၢ်ခါန့ၣ် ယဆိကမိၣ်သးလၢပှၤကညီနီၣ်ဂံၢ်နီၣ်ဒွးန့ၣ် လၢအကလီၢ်သ့ၣ်တဖၣ်လံ ယဆိကမိၣ်သးလၢပှၤသံန့ၣ် လၢတၢ်ဒုးပူၤအံၤန့ၣ် တၢ်မၤနီၣ်မၤဃါဒုးတအိၣ်ဘၣ် ခီဖျိလၢပထံပကီၢ်တအိၣ်ဘၣ်. အဃိသတးဒီးအဝဲန့ၣ် ပဟ့ၣ်တၢ်အဒိတၢ်လီၤနီၤ. ဒီးပှၤလၢအဟ့ၣ်လီၤသးန့ၣ် ပထံၣ်ဘၣ်ပှၤကညီန့ၣ် အိၣ်အါမံၤအါမျိုး, တနီၤနီၤဒီးမ့ၢ်ပှၤပတီၢ်မုၢ်ဖိလီၤ. ပှၤကညီလၢတနီၤနီၤန့ၣ် ဖးလံာ်မးတဘၣ်နီတဖျၢၣ်ဘၣ်. တနီၤနီၤန့ၣ်ဒီးကဖးဘၣ်ကွဲးဘၣ်တနီၤ, အခီပညီန့ၣ်ဒီး ပကတဲတ့ၢ်မးလၢသးလၢအအဲၣ်ဘၣ်အထံအကီၢ် လၢပှၤသ့ၣ်တဖၣ်အသူၣ်ကံၢ်သးလဲပူၤန့ၣ် ယဆိကမိၣ်သးလၢပဘၣ်ဟ့ၣ်အီၤလၢနီၣ်ဂံၢ် 1 လီၤ. ပှၤသ့ၣ်တဖၣ်န့ၣ် ကနး ဘၣ်မတၤဒုးဃိသတးလဲၣ် ဒ်သိးယတဲန့ၣ်လီၤနီၤ, ပမ့ၢ်ဘၣ်လဲၤဟ့ၣ်လီၤသးဒ်သိးဒီးသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် ပလဲၤဟ့ၣ်လီၤသးတဘူၣ်ဘၣ်. အခီပညီန့ၣ် တၢ်လၢနကဲသုးန့ၣ် တၢ်လၢအရ့ဒိၣ်ကတၢၢ်န့ၣ် နတဘၣ်ပျံၤတၢ်ဘၣ်. ကျိမ့ၢ်ပိၢ်ထီၣ်ထူးထးထူးထးန့ၣ် နစုကနိးခီၣ်ကနိးအဝဲန့ၣ် နကဲသုးတသ့ဘၣ် တဲညီလိၤလိၤ. အဃိသတးဒီးအဝဲအံၤန့ၣ် တနံၤညါအံၤန့ၣ် တၢ်လၢသုမၤသ့န့ၣ် တၢ်လၢသုမၤအီၤသ့န့ၣ် သုကဘၣ်လဲၤပာ်ဖျါထီၣ်သုသးလီၤ. မူဒါလၢသုးတကပၤန့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် မၤဝဲဒၣ်လံ. ကဲတ့ၢ်လံသုးလံ ဟ့ၣ်လီၤတ့ၢ်လံအသွံၣ်အထံအဖံးအညၣ်အသးသမူလံ. ပပှၤသုးဖိသ့ၣ်တဖၣ်န့ၣ် သံလၢအကလီလံ. အဃိသတးဒီး အဝဲအံၤန့ၣ် ယဆိကမိၣ်သးလၢပကဘၣ်ဟ့ၣ်ဂံၢ်ဟ့ၣ်ဘါက့ၤ, ပကဘၣ်မၤသကိးက့ၤ. အခီပညီန့ၣ်ဒီးသုးန့ၣ်မၤမူဒါလံ ပဝဲဒၣ်သနာ်က့ လီၤဆီဒၣ်တၢ်ပအိၣ်လၢကီၢ်အမဲရကၤသ့ၣ်တဖၣ်န့ၣ် ဒီပုၢ်ဒီဝဲၢ်လၢအအိၣ်လၢအမဲရကၤကီၢ်သ့ၣ်တဖၣ်န့ၣ် တၢ်တနံၤန့ၣ် ယဆၢထံၣ်ဘၣ်သပှၢ်ပှၢ်, ယဆၢထံၣ်ဘၣ်သပှၢ်ပှၢ်လၢလါယူၤ 18 သီ တၢ်ဆၢကတီၢ် 10 နၣ်ရံၣ် တုၤလၢမုၢ်ဃ့ၢ်လီၤ 2 နၣ်ရံၣ် လၢဟံၣ်ဝါမဲာ်ညါ, ယဆၢမုၢ်လၢ်လၢပကလဲၤဒ်အါဘၣ်မတၤဒ်လဲၣ်န့ၣ် ပလဲၤမ့ၢ်အါန့ၣ် ပှၤကွၢ်ပှၤန့ၣ် ပဖျါမ့ၢ်အါဘျီန့ၣ် ပဃူပပှိၤမ့ၢ်ဧါ, ပပှိၤန့ၣ် ပဃူပပှိၤပပှိၤပပှံၤ, အဃိသတးဒီး နမ့ၢ်လဲၤကလီကလးသၢဂၤလွံၢ်ဂၤန့ၣ် ယဆိကမိၣ်သးလၢပလဲၤစံးပလဲၤကတိၤတၢ်မနုၤမတၤသ့ၣ်တဖၣ်န့ၣ် အသဟီၣ်တအိၣ်ဘၣ်. အဃိသတးဒီးတကွဲမုာ်ဘၣ်, မ့ၢ်သ့မ့ၢ်ဘၣ်န့ၣ် မၤချုးမၤဒးသုသး, သုကဘၣ်မၤချုးမၤဒးသုသးလီၤ. ဒီးသုကဘၣ်တူၢ်လိာ်စ့ၢ်ကီးသုတၢ်ဆၢကတီၢ်, တကးဒံးစ့ၢ်ကီးဘၣ် တနီၤနီၤန့ၣ် လဲၤန့ၣ် ကဘၣ်တူၢ်လိာ်ကစၢ်ကျိၣ်ကစၢ်စ့ဒံး, မ့ၢ်ဝံၤဘျီန့ၣ် သုကဘၣ်ဟ့ၣ်လီၤသုဂံၢ်သုဘါဒံး, သုကဘၣ်ထဲးဂံၢ်ထဲးဘါလၢသုကလဲၤတနီၤနီၤဒီးအိၣ် state လၢတၢ်ဖီလာ်, အဒိပှၤလဲၤလၢ DC ဒီးသုဘၣ်လဲၤ တၢ်လီၢ်ဖးယံၤဖးထီ, အဃိသတးဒီးသုကဘၣ်သူတၢ်ဆၢကတီၢ် သုကဘၣ်သူကျိၣ်သူစ့, အဝဲန့ၣ် တၢ်ခဲလၢာ်ခဲဆ့လၢယစံးသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဟ့ၣ်လီၤသးန့ၣ်လီၤ. အဃိသတးဒီးဒီပုၢ်ဒီဝဲၢ်သ့ၣ်ဧၢ, ဃ့လံဃ့ဒံး, ပှၤအါဒံအါဂၤဃ့လံ, ယဲဒၣ်နာ်က့ ယအဲၣ်ဒိးဃ့စ့ၢ်ကီးလီၤ. ယအိၣ်မ့ၢ်ပူၤ ယကလဲၤစ့ၢ်ကီး, ယကလဲၤကွဲဒီးသမူ ကွဲဒီးတကိး ကွဲဒီးပုၢ် ကွဲဒီးဝဲၢ် ကလဲၤသကိးကိးဒံကိးဂၤလီၤ. အဝဲန့ၣ် ခီဖျိလၢပအိၣ်ယံၤအဃိသတးဒီး ပအိၣ်လၢယိၤကီၢ်ဒီး ပမၤတဘၣ်စ့ၢ်ကီးဘၣ်. အဃိသတးဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်, ဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်သ့ၣ်တဖၣ်န့ၣ် မံခ့မံတပ့ၤတဂ့ၤ, ဝံသးစူၤလီၤ. မံခ့မံတပ့ၤတဂ့ၤ. ဖဲသုတဲလၢသုဘၣ်လဲၤတၢ်ယံၤ ယလဲၤတကဲဘၣ် ယဘၣ်တူၢ်လၢာ်ကျိၣ်တူၢ်လၢာ်စ့, ယတၢ်ဆၢကတီၢ်တအိၣ်စ့ၢ်ကီးဘၣ်, ယလဲၤန့ၣ်မ့ၢ် ယဟဲက့ၤမ့ၢ်ယကမၤဘၣ်ဒံးတၢ်ဒံးဧါ. သုတဘၣ်ဆိကမိၣ်တၢ်လၢသုကစၢ်ဂီၢ်ထဲန့ၣ်တဂ့ၤ. သုဘၣ်ကွၢ်ကဒါက့ၤလၢပှၤသုးဖိလၢဟ့ၣ်လီၤတ့ၢ်လံအသးသ့ၣ်တဖၣ်န့ၣ် တကးဒံးဘၣ် ဟ့ၣ်လီၤလၢအသးသမူ, အသးသမူသ့ၣ်တဖၣ်န့ၣ် တနီၤနီၤန့ၣ် မဲာ်ချံဘၣ်ဟးဂီၤလၢထံကီၢ်ဂီၢ်, တနီၤနီၤအစုအိၣ်တ့ၢ်ဂ့ၤတကုာ်လီၤလၢထံကီၢ်ဂီၢ်, တနီၤနီၤခီၣ်တအိၣ်နီတပၤလၢၤဘၣ်လၢထံကီၢ်ဂီၢ်, တနီၤနီၤန့ၣ် နးတချုးန့ၣ် မဲာ်ဘျီၣ်ခီၣ်ကါစုတူာ်ခဲလၢာ်ခဲဆ့ ကၢပျံၤကၢပျ့ၤနီၢ်ဆိဒံး. အဃိသတးဒီးပှၤသ့ၣ်တဖၣ်န့ၣ် တမ့ၢ်ဒ်သိးဒီးထံကီၢ်လၢအအိၣ်ဒီးပဒိၣ်ပပှၢ်လၢကအံးထွဲကွၢ်ထွဲက့ၤပှၤသ့ၣ်တဖၣ်န့ၣ်ဘၣ်. ပှၤသ့ၣ်တဖၣ်န့ၣ် ဟ့ၣ်လီၤတ့ၢ်လံအသးသမူန့ၣ် ပကတဲတ့ၢ်မးလၢနီၢ်ခိန့ၣ် ဟ့ၣ်လီၤတ့ၢ်လံဝဲဒၣ်, မဲာ်ဘျီၣ်စုတူာ်ခီၣ်ကါမဒုမတၤသ့ၣ်တဖၣ်န့ၣ် ပဒိၣ်ပပှၢ်လၢကအံးထွဲကွၢ်ထွဲအီၤတအိၣ်ဘၣ်. အခီပညီန့ၣ်ဒီး သးတၢ်အဲၣ်ပှၤကလုာ်န့ၣ်လၢပှဲၤလီၤ. အခီပညီန့ၣ်ဒီး နမ့ၢ်ဘၣ်တၢ်တမံၤမံၤလၢ်လၢ်မ့ၢ်ဂ့ၤ နကစၢ်ဘၣ်ယါနသးလီၤ. နကစၢ်ဘၣ်တူၢ်လၢာ်စ့လီၤ. နဖိနမါလီၤ ကဲပှၤလၢအကဘၣ်ဝံဘၣ်ယိးက့ၤတၢ် ကဘၣ်ကွၢ်ဘျီၣ်မဲာ်က့ၤနၤ ကဘၣ်ကွၢ်စုတူာ်ခီၣ်က့ၤနၤ. အဃိသတးဒီးအဝဲန့ၣ် ဒီပုၢ်ဒီဝဲၢ်သ့ၣ်တဖၣ်နီၤ, သုမ့ၢ်ဆိကမိၣ်ထီၣ်ကဒါက့ၤန့ၣ်, သုမ့ၢ်တဲလၢသုလဲၤတမုာ်သုလဲၤတကဲဘၣ်န့ၣ် ဆိကမိၣ်ထီၣ်ကဒါက့ၤ သုးလၢအဟ့ၣ်လီၤတ့ၢ်လံအသးသမူသ့ၣ်တဖၣ်န့ၣ်, အဟ့ၣ်လီၤတ့ၢ်လံအနီၢ်ခိသ့ၣ်တဖၣ်န့ၣ်, ပဝဲဒၣ်န့ၣ် ယတဲနၤ တၢ်ဖံးတၢ်မၤမ့ၢ်တအိၣ်လၢပဂီၢ်ဘၣ် ဘၣ်ဆၣ်န့ၣ်ဒီး ဟးဃုကယီကယီ ပဃုန့ၣ်လီၤ. သုကျိၣ်သုစ့ကလၢာ်, ဘၣ်ဆၣ်နာ်က့ဒီး ကလၢာ်ထဲလဲၣ်, သုဃုကဒါက့ၤန့ၣ်လီၤ. ယိၤတၢ်ကတိၤတဲဝဲဒၣ်လၢ เงินทองเป็นของนอกกาย, ကျိၣ်စ့န့ၣ် မ့ၢ်ဒၣ်တၢ်တကၠိတလီၢ်လီၤ. အလၢာ်ဘျီန့ၣ် နဃုကဒါက့ၤ, သုန့ၢ်ကဒါက့ၤအစးသ့ၣ်တဖၣ်အစးန့ၣ်လီၤ. အဃိသတးဒီးအဝဲန့ၣ် ယဃ့ကညးယဆၢမုၢ်လၢ်လၢဒီပုၢ်ဒီဝဲၢ်သ့ၣ်တဖၣ် ကလဲၤသကိးအါအါ, အဝဲန့ၣ်မ့ၢ်ယတၢ်ဆၢမုၢ်လၢ်, ယဆၢမုၢ်လၢ်သပှၢ်ကတၢၢ်လီၤ. ယဆၢမုၢ်လၢ်သပှၢ်ကတၢၢ်လီၤ. အဃိသတးဒီး တၢ်တနံၤန့ၣ် ယဆိကမိၣ်သးလၢ ပဒီပုၢ်ဝဲၢ်ပှၤကညီသ့ၣ်တဖၣ်န့ၣ် မ့ၢ်လဲၤသကိးအါအါဂီၢ်ဂီၢ်န့ၣ် ယဆိကမိၣ်သးလၢတဘျီဘၣ်တဘျီဖဲပလဲၤန့ၣ် ပလီၣ်ဖျါထီၣ် ပတၢ်သူၣ်တီသးလိၤ ပတၢ်အဲၣ်ပပှၤကလုာ် အဃိသတးဒီးအဝဲန့ၣ် ကမ့ၢ်တၢ်ဂီၤတဘ့ၣ်, ကမ့ၢ်တၢ်စံၣ်စိၤတဲစိၤတခါ လၢပှၤကစံၣ်စိၤတဲစိၤက့ၤဝဲဒၣ်အကတၢၢ်ကတၢၢ်တသ့လၢၤဘၣ်န့ၣ်လီၤ. အဃိသတးဒီးပှၤလၢအသးစၢ်သ့ၣ်တဖၣ် ဆူမဲာ်ညါအနံၣ် 10 အနံၣ် 20 တၢ်ဂီၤလၢသုဒိဃာ်သ့ၣ်တဖၣ်န့ၣ် သုပျးက့ၤသုဖိသုလံၤအံၤ, ဖိဧၢ, ဖဲသုလဲၤခါန့ၣ်သုသဘျ့မ့ၢ်ဧါ. တုၤမ့ၢ်လၢအနံၣ် 10 20 ဘျီန့ၣ် သုအိၣ်ဒီးသုပှၤဟံၣ်ဖိဃီဖိ သုဖိနီၢ်ဖးဒိၣ်လံ တနီၤဖိကမုၣ်ကနီၤထီၣ်လံ, ဖိကဖိသၣ်ခွါထီၣ်လံ. အဃိသတးဒီး သုပျးက့ၤသုဖိသုလံၤသ့လီၤ. ဖိသ့ၣ်ဧၢ, အံၤန့ၣ် မုၢ်နံၤအဝဲန့ၣ် ပၢ်လဲၤဃ့ထံဃ့ကီၢ် လဲၤဃ့တၢ်သဘျ့, ခီဖျိလၢပပှၤကလုာ်ဘၣ်တၢ်ဆီၣ်တံၢ်မၤနၢၤအဃိသတးဒီးန့ၣ် ပၢ်ပၢ်စ့ၢ်ကီးလၢပှၤကျါ, မိၢ်ပၢ်စ့ၢ်ကီးလၢပှၤကျါ. အဃိသတးဒီးအဝဲန့ၣ် သုတဲစိၤက့ၤသုဖိသုလံၤသ့ တစိၤသုတၢ်အိၣ်မူန့ၣ်လီၤ. အဃိသတးဒီးအဝဲအံၤန့ၣ် ယဆိကမိၣ်သးလၢသုမ့ၢ်တလဲၤလၢတၢ်တဘျီညါဘၣ်န့ၣ် သုကစိၤသပှၢ်ကတၢၢ်လီၤ. ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢတၢ်စံၣ်စိၤတဲစိၤန့ၣ် လၢကကွဲးနီၣ်ဃာ်ဝဲဒၣ်လၢသုတပၣ်လၢပှၤလဲၤဃ့တၢ်သ့ၣ်တဖၣ်န့ၣ်အကျါဘၣ်. အဃိသတးဒီးအဝဲန့ၣ် တၢ်လၢမံၤလၤသၣ်ကပီၤန့ၣ် မ့ၢ်တၢ်လၢပှၤဃုထၢဝဲကိးနီၢ်ဂၤဒဲးလီၤ. မ့ၢ်တၢ်လၢပှၤဃုထၢကိးနီၢ်ဂၤဒဲးလီၤ. ဒ်သိးဒီးပကီၢ်ခိၣ်စီၤဘးအူကၠံ ခီဖျိလၢအဝဲဟ့ၣ်လီၤတ့ၢ်လံအသးလၢထံကီၢ်ဒီးပှၤကလုာ်အဂီၢ်, ဟ့ၣ်လီၤတ့ၢ်လံအသးသမူ, အဝဲမ့ၢ်ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့မုၢ်မုၢ်နီၢ်နီၢ်, မ့ၢ်ဃုအနီၢ်ကစၢ်ထဲတဂၤဒၣ်ဝဲအတၢ်မုာ်န့ၣ် တၢ်ကီတၢ်ခဲတအိၣ်လၢအဂီၢ်ဘၣ်. လဲၤလၢကီၢ်ချၢဒီးသွါဝံၤလီၤ. တကနၣ်ဃုာ်ဘၣ်. အဃိသတးဒီးပာ်သူၣ်ပာ်သးဒ်န့ၣ်တဂ့ၤ ကညီဖိသ့ၣ်နီၤ. ပမ့ၢ်ပာ်သူၣ်ပာ်သးဒ်န့ၣ်န့ၣ် ဆူမဲာ်ညါန့ၣ် ယဆိကမိၣ်လၢဆူမဲာ်ညါအနံၣ် 100 ဘၣ်ဆၣ် အနံၣ် 100 ဒၣ်လဲာ်န့ၣ် ပတန့ၢ်ထံပတန့ၢ်ကီၢ်ဘၣ်. အဃိသတးဒီးတၢ်ကိးသတြီထီၣ် တၢ်ပာ်ဖျါထီၣ်သး တွဲဃုာ်သးဒီး ပသုးမုၢ်သံၣ်ဘိသ့ၣ်တဖၣ်န့ၣ် ဒုးစ့ၢ်ကီးတၢ် မၤပျံၤမၤဖုးစ့ၢ်ကီးဒုၣ်ဒါ လၢပပဒိၣ်ပပှၢ်တကပၤသနာ်က့ လၢထံရူၢ်ကီၢ်သဲးန့ၣ် အသုဝဲကဘၣ်လူၤဝဲဒၣ် ကဘၣ်လဲၤဝဲဒၣ်. ခီပညီန့ၣ် ပကဘၣ်မၤသကိးကိးဒံနီၢ်ဂၤဒဲးလီၤ. မ့ၢ်ဝံၤဘျီန့ၣ် ပလဲၤပာ်ဖှိၣ်သးမ့ၢ်ဝံၤဘျီန့ၣ် ပပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ကဘၣ်ဟဲက့ၤန့ၣ် မၤဒ်လဲၣ်, ကဘၣ်ကျဲးစၢးလၢတၢ်ကူၣ်ဘၣ်ကူၣ်သ့တကပၤမ့ၢ်အါ ခီဖျိလၢပကျဲးစၢးလၢတၢ်ကူၣ်ဘၣ်ကူၣ်သ့ ပှၤကလုာ်သ့ၣ်တဖၣ်လၢအအိၣ်ဒီးတၢ်သ့ၣ်ညါ အိၣ်ဒီးတၢ်နၢ်ပၢၢ် အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးအပတီၢ်အပတီၢ်န့ၣ်, အိၣ်ဒီးအတီၢ်ပတီၢ်န့ၣ် ပှၤကလုာ်ဂၤယူးယီၣ်ပာ်ကဲနၤ ယတဲနၤ. အဃိသတးဒီး ပကဘၣ်ကျဲးစၢးလၢတၢ်ထိၣ်ဃူထိၣ်ဖိးလိာ်သး, တၢန့ၣ် ကျဲးစၢး ဃုအါထီၣ်တၢ်ကူၣ်ဘၣ်ကူၣ်သ့, ခံ ကဘၣ်အိၣ်ဒီးတၢ်ဃူတၢ်ဖိး, လၢပထံပကီၢ်ပူၤန့ၣ် တၢ်ဃူတၢ်ဖိးတလၢတပှဲၤဒံးဘၣ်, ဘၣ်ဆၣ်ဒီးတလိၣ်ဘၣ်, ပကမၤ, ပကဘၣ်မၤ, ပဘၣ်ဒွးလိာ်သးကန့ၣ်လီၤ. အဃိသတးဒီးအဝဲအံၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ် တၢ်ကွၢ်တလီၤလိာ်သးမနုၤမတၤသ့ၣ်တဖၣ် မ်သုတအိၣ်တဂ့ၤနီၤ. တၢ်တနံၤန့ၣ် ဟ့ၣ် နၤအံၤနဟဲဖဲလဲၣ် အဟၢ ပှၤကစၢၢ်ခိၣ် မနုၤမတၤ နဟဲတုၤလၢအမဲရကၤကီၢ် တဲကန့ၣ်တဂ့ၤ. ပပှၤကလုာ်ပှၤကညီန့ၣ် ကိးနီၢ်ဂၤဒဲး အတီၤပတီၢ်ကဘၣ်တုၤသိးထဲသိးလိာ်သး ဃူဃူ ကိးဂၤဒဲးပြး, ဒ်သိးဒီးအမဲရကၤအထံကီၢ်မ့ၢ်ဝဲဒၣ် democracy အထံအကီၢ်အသိးန့ၣ် ပာ်သူၣ်ပာ်သးဒ်န့ၣ်တဂ့ၤ. မ့ၢ်အိၣ်ဘၣ်ဖုးလၢသုသိးသုကျါ မနုၤမတၤသ့ၣ်တဖၣ် သုဘၣ်ပာ်တ့ၢ်က့ၤခဲလၢာ်ခဲဆ့န့ၣ်လီၤ. ဘၣ်မနုၤအဃိသတးလဲၣ် တၢ်တနံၤန့ၣ် ပှၤကညီ ထဲပှၤကညီတဖျၢၣ်လီၤ. မံၤလၢကလဲၤပာ်ဖျါထီၣ်သကိးသးန့ၣ် ကဘၣ်မ့ၢ်မံၤပှၤကညီထဲတဖျၢၣ်န့ၣ်လီၤ. လဲၤသကိးဃူဃူ ဒီပုၢ်ဒီဝဲၢ်သ့ၣ်နီၤ, ယဃ့ကညးသုတပှၢ်ပှၢ်လီၤ. သုတၢ်လၢာ်ဘူၣ် သုတၢ်လၢာ်စ့ၤ သုတၢ်ဆၢကတီၢ်မနုၤမတၤသ့ၣ်တဖၣ်လၢလၢာ်ကွံာ်န့ၣ် တလိၣ်သးဆံးတဂ့ၤ. သုကန့ၢ်ကဒါက့ၤအစးသ့ၣ်တဖၣ်အစးန့ၣ်လီၤ. အဝဲအံၤန့ၣ် မ့ၢ်ယတၢ်ဃ့ကညးဘၣ်သုတပှၢ်ပှၢ်န့ၣ်လီၤ. လါယူၤ 18 သီ 2018 ဆူမဲာ်ညါတလါ ဒီးစှၤသီ ဃူဃူ လဲၤသကိးကိးဒံနီၢ်ဂၤဒဲးတက့ၢ်. တၢ်ဘျုးတၢ်ဖှိၣ်ဒိၣ်မးလီၤ.